ကဲ ပုၢ်ဖိဝဲၢ်ဖိတဂီၤညါအံၤနီၤ, အဝဲ ဒ့မုၣ်တဂၤ အဝဲ မ့ၢ်န့ၣ် အမၤဘူၣ်လီၤကိၣ်ခ့းနီၤ, ကုၢ်ထီၣ်ဝဲစဲးမး အံၤ အမၤဘူၣ်လီၤကိၣ်ခ့းတခါနီၤ, ပကလဲၤလီၤလၢအဝဲ မ့ၢ်န့ၣ် ကၠိမဟါတဖျၢၣ်န့ၣ်, ဒီးအဃိန့ၣ် အဝဲ ပဘၣ်စံးဘျုးစံးဖှိၣ်ဘၣ်ဒ့မုၣ်ဂၤဖးဒိၣ်နီၤ, ကဲဒ့မုၣ် အဝဲ မ့ၢ်န့ၣ် ယကပာ်လီၤဟဲန Facebook page နီၤ, ပှၤလၢလိၣ်ဘၣ်အဝဲ လိၣ်ဘၣ်ကိၣ်ခ့းကဒံကဒါနီၤ, အဝဲ မ့ၢ်န့ၣ် ခါအံၤဒုးလၢမဲၢ်လးသဝီပူၤဒုး အဝဲအိၣ်ဒီးစဲတဖျၢၣ်နီၤ, ယကပာ်လီၤဟဲသုဒ့မုၣ်ဂၤ အဝဲ Facebook မ့ၢ်ဖံ သုမ့ၢ်အဲၣ်ဒိးလိၣ်ဘၣ် အဝဲကိၣ်ခ့းကဒံကဒါဒီး အဝဲနမၢလီၤန့ၢ်လၢအအိၣ်န့ၣ်လီၤနီၤ, အဃိန့ၣ် အဝဲစံးဘျုးစံးဖှိၣ်ဖးဒိၣ်နၤဒ့မုၣ်နီၤ, အဝဲယွၤဆိၣ်ဂ့ၤနၤဒီးဟံၣ်ဖိဃီဖိနီၤ, တၢ်ဘျုး မ့ၢ်နီၤ, ပှၤဘၣ်တၢ်ဘျုးနၤဖးဒိၣ်လီၤနီၤ, ပှၤနမၤဘူၣ်လီၤ အဝဲ ကိၣ်ခ့းခါအံၤနီၤ, ကဲဝဲပကလဲၤလီၤတဂီၤညါအံၤလီၤ, အဝဲမဲၢ်တရံးထံဘၣ်, မ့ၢ် တၢ်ဘျုးဖးဒိၣ်နၤနီၤနီၤ, ယွၤဆိၣ်ဂ့ၤဘၣ်နၤသုကိးဂၤဒဲးနီၤ. ကဲ ပုၢ်ဖိဝဲၢ်ဖိ ပဟဲတုၤလၢအဝဲထံကျိနံၤလံနီၤ, ပကၠီထီၣ် ice cream ဒီးအဝဲကိၣ်ခ့းခါလၢချံပူၤလံ, ကၠိဖိဒီး ပကဒံဃီလၢ ဖိဒံဖိသၣ်အီၤလီၤ. ပုၢ်ဖိဝဲၢ်ဖိ ဒိးထီၣ်ချံလံနီၤ, ပကလဲၤဃီၤလၢပကၠိဖိလီၤ. တၢ်ပာ်ယိၤကီၢ်နီၤ. ဒိးထီၣ်ချံလံ, ဒိးထီၣ်ချံလံ, ဂ့ၤမးတၢ်လီၢ်ဒီး တၢတၢတဝီဒီးယဲ ကၠိတဖျၢၣ်ပကလဲၤ. တုၤလံ တုၤလံ. မ့ၢ် နသုဟဲလီၤလၢပိာ်မုၣ်ခီ, နကၠီန့ၢ်ဝဲလဲၣ်နီၤ. ဒီး မ့ၢ်ခဲအံၤ ပကကၠီဒၣ်ဝဲဘၣ်နီတမံၤဘၣ်. ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ. တနံၤညါဒီးပထံၣ်လိာ်သးကဒီးလံ, ဒီးကဲဝဲဒၣ်ပဟဲလီၤတုၤဝဲဒၣ်လၢကၠိတဖျၢၣ်န့ၣ်နီၤ. ကဲဝဲကၠိတဖျၢၣ်အမံၤယၤလဲၣ်ဒီး အတဲဝဲဒၣ်ဝံၤလံ ယသးပ့ၤနီၣ်ကးပၠး အဝဲ ယတိၢ်တန့ၢ်ဘၣ်နီၤ. ခဲကိးမး အဝဲ ပကဟ့ၣ်ကွၢ်သုဝံၤလီၤဒီး အဝဲယကစးလီၤတုၤဒီးသရၣ်ထံၣ်ဒီး သရၣ်မ့ၢ်တဲကျၢၤဝဲဝံၤဒီး အဝဲ ကသိး မ့ၢ်န့ၣ် ကတဲကျၢၤဘၣ်သုမးနီၤ. ကၠိဖျၢၣ်မံၤယၤလဲၣ် အအိၣ်တၢ်လီၢ်ဒီး မဲၢ်တရံးထံဝါလီၤမး ယကိးတဘၣ်အံၤဘၣ်. နတၢ်ဒုးဆှုၣ် အဝဲတၢ်လီၢ်ဒီး အကဲဝၣ်ဆှုၣ်ကျိၤ ဝၣ်ဆှုၣ်ထၣ်အအိၣ်မံၤ ကၠိန့ၣ် ဘၣ်နတၢ်ဒုးလၢ ယကစးလီၤတုၤခဲကိးနီၤ. ကဲတနံၤညါအံၤ မုၢ်ဂၤတဂၤန့ၣ်မးနီၤ အဝဲဒီးတအဲၣ်ပကိးထီၣ်မံၤဘၣ်, တအဲၣ်ပကိးထီၣ်မံၤဘၣ်. အဝဲမၢပဟဲလီၤ အဝဲ တၢ်လီၢ်လိၣ်ဂ့ၤလိၣ်ဂ့ၤမး မ့မ့ၢ်လၢကီၢ်ပူၤန့ၣ် အဝဲဘၣ်သးထံၣ် အဝဲ ပှၤကၠိဖိမးနီၤ, ပှၤကၠိဖိ အဝဲ အီၣ်ဘၣ် အဝဲတၢ်အီၣ်တၢ်အီလၢဝံၣ်ဝံၣ်တမၤစးမး. ပဟဲလီၤတနံၤညါ ပတမၤထဲတၢ်အီၣ်ဘၣ်, ပဟဲလီၤ အဝဲ မၤ အဝဲပဟဲ ကသိး တၢ်အီၣ်တၢ်အီယဲၢ်ဆှၢလီၤပာ်လၢမဟါလံ. အဝဲလီၤဒီး အိၣ်ဒီး အဝဲပဟ့ၣ်လိာ်ကွဲပကၠိဖိ အတၢ်လိာ်ခိၣ်လိာ်ကွဲ တစဲးတမှဲးမးနီၤ. ယဆိကမိၣ်န့ၣ် အဘၣ်ဖိသၣ်မုာ်မး ဒ်သိးပလဲၤဘၣ်လၢအူမူထါဘၣ်န့ၣ် ဘၣ်ဖိသၣ်မုာ်ဒိၣ်မး. ဟ့ၣ်ကွၢ်သုလဲၣ် ပကၠိဖိ ပကၠိဖိလဲၣ်လဲၣ်နီၤ, ပကၠိဖိန့ၣ်အိၣ်အဂၤ 200 ဘျဲၣ်. တၢ်တခါအံၤဃီဒီး အသုဖီၣ်မဲ အဖီၣ်မဲလၢအသုကထူပီၤအဂီၢ်. A2, group 4, group 4, B1, group မ့ၢ်အိၣ်ဒီးပဃ့လၢသရၣ်ကၠိခိၣ်နီၤ ကအီၣ်ထီၣ်န့ၢ်ပှၤလၢ တၢ်ထုကဖၣ်နီၤ. တၢ်ထုကဖၣ်ယၤဒ်ဘၣ်မၤလီၤ. ဒ်ဘၣ်ယီၤမ့ၢ်လၢနၤလီၤသရၣ်. ကဲမ့ၢ်ယၤန့ၣ်ပဃ့ဘါထုကဖၣ်နီၤ. ဒ်သိးလၢကပူၤဖျဲးဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်နီၤ. ပဃ့လၢကစၢ်ယွၤနီၤ ဃ့ဘါထုကဖၣ်နီၤ. မူဝဲလီၤထူလီၤယိာ်ပၢ်သးဘိယွၤကစၢ် တနံၤညါအံၤ ပသးခုစံးဘျုးနၤဒိၣ်မး ပနံၣ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢအဂ့ၤ လၢပဟဲရ့လိာ်မုာ်လိာ်သးဒီး ကၠိသရၣ်သမါ ဒီးကၠိဖိမုၣ်ခွါသ့ၣ်တဖၣ်လၢ မ်ပၢၤခိၣ်ကၠိလီၤ. ဒ်သိးတၢ်ရ့မုာ်လိာ်တနံၤညါအံၤ တၢ်လိာ်ကွဲသ့ၣ်တဖၣ် ပကပူၤဖျဲးဝဲဒၣ်ဒီးတၢ်ဘၣ်ဒိဘၣ်ထံး ဒီးပကဒိးန့ၢ်ဘၣ်ဝဲဒၣ် တၢ်ဆၢရ့လၢအဂ့ၤ ဒီးတၢ်ရ့လိာ်မုာ်လိာ်လၢအဂ့ၤဒီး ပၢ်သးဘိယွၤကစၢ် အိၣ်ဃုာ်ဘၣ်ဒီးပှၤတၢ်ရဲၣ်တၢ်ကျဲၤဒီကတီၢ်ညါ ဒီးတကးဒံးဘၣ်ဒီးအိၣ်ဃုာ်ဘၣ်စ့ၢ်ကီး မုၢ်ဂၤလၢသူၣ်အိၣ်သးအိၣ်လၢ မၤစၢၤဆီၣ်ထွဲဝဲဒၣ်ကၠိဖိသ့ၣ်တဖၣ်အံၤ ဒီးပဝဲဒၣ်သမုၣ်သကိးသ့ၣ်တဖၣ်ကိးဒံဂၤဒဲးလၢပဟဲတဘျီညါအံၤ ပကဒိးန့ၢ်ဘၣ်တၢ်ဆိၣ်ဂ့ၤ လၢလၢပှဲၤပှဲၤဃူဃူဖိးကိးဒံကိးဂၤဒဲး ဃုာ်ဒီးကၠိသရၣ် ဃုာ်ဒီးကၠိဖိသ့ၣ်တဖၣ်ကိးဒံကိးဂၤဒဲး ဒ်သိးလၢကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤန့ၣ် မၤစၢၤအီၣ်ပှၤန့ၣ်စ့ၢ်ကီးတက့ၢ်. ပဃ့တၢ်သးကညီၤလၢနၤလီၤ. ခီဖျိနဖိကစၢ်ယ့ၣ်ၡူးခရံာ်မံၤအိၣ်လၢမူခိၣ်ပၢ်စီဆှံယွၤပကစၢ်လီၤ. အၤမ့ၣ်. ကဲ မ့ၢ်ယၤန့ၣ်ဒုး ပကစးထီၣ်တၢ်ရဲၣ်တၢ်ကျဲၤလီၤ. နသုဘၣ်က့ၤကူကၤထီၣ်ဒံးဧါ. ကဲ ကၠိဖိဒါဒိၣ်နၤ, တၢ်ဒီးကွၢ်ဒီးထူပီၤလီၤ. ကဲ အဝဲ group two ဒီး group four န့ၣ်လီၤ. အိၣ်ဘှံးလံဧါ. အဝဲပကဒုးဆိထူ, ပကဒုးထူဆိလၢ အဝဲပိာ်မုၣ်နီၤ. ပိာ်မုၣ်ထူဝံၤမး ပိာ်ခွါထူဂ့ၤ. ပိာ်မုၣ်ဒိၣ်ထူနဟ့ၣ်အီၤ အဝဲတၢ်ဆၢကတီၢ်ပှဲၤ တပၤန့ၣ် 15 မံးနံး 15 မံးနံး 30 နီၤ. ပကကွၢ်ကၠိဒ်လီၤနီၤ ပလဲၤဝါလီၤတၢ်ပှဲၤ တၢ်လီၢ်လၢဂ့ၤမး ကရီဝဲတအံၣ်ဘၣ်နီၤ. တလဲၣ်, တနံၤညါဒုးဟဲလီၤဒီးလံနီၤ, ဟဲလီၤသးဒီးလံ. အဝဲ အဲၣ်ကညီနီၤ, လၢကညီသိနီၤ, လၢညါပကိးနၤကညီသိမးနီၤ, နီၢ်ဘၣ်ဒံး, ကၠီဒ့ဒ့, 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 ပဒံးဖိသၣ် လၢနီၤ, ယတကိးမံၤလၢစဲနီၤ, ครับผม ดีครับ ပသးကွၢ်လီၤ ပသးကွၢ်လီၤ, အန့ၣ် ကီးပြံ ပှၤလၢအမဲာ်စံၣ်ခွဲးတထံၣ် ခွဲးတထံၣ် ခွဲးတထံၣ်ဒီးဆၢမ့ၢ်ကဒီး အတကီး မံကဒါလံ မံမၤမံကဒါ မၤထီၣ်ကဒါ တဲထီၣ်ကဒါ မဲာ်စံၣ်တူၢ်ဘၣ်မၤလီၤလံ မဲာ်စံၣ်မံလံ မဲာ်စံၣ်ခွဲးဒၣ်ထံၣ်ဒီး ဆၢထီၣ်န့ၣ် ဝဲဒၣ်ဒီး ဝဲဒၣ်ဒီးတူၢ်ထီၣ်လံ ဘၣ်ခီၣ်ဖးဖးမၤတၢ်စံၣ်ထီၣ်လံန့ၣ် ခွဲးထီၣ်န့ၣ်ကဒါဒီး မ့ၢ်မၤ မ့ၢ်မၤဖျီၣ်န့ၣ်ကဒါ ခွဲးတဘၣ်ဘၣ်နီၤ တၢ်ထီၣ်လံ ပှၤလၢပယူၤထီၣ်လံ တၢ်တဖျဲးဒ်အသ့ၣ်တဖၣ်လီၤ, ကဝါလၢပတၢ်တကဘျံး, စးထီၣ်လံ, တဘျ့ဝဲ တံၤဘဲချ့ ထီၣ်လံ မ့ၢ်မၤထဲးထီၣ်, စးထီၣ်န့ၣ် မဲာ်စံၣ် မဲာ်စံၣ်လဲၤယူၤလံ, ကွၢ်မဲာ်စံၣ်ခီၣ် စံၣ်ကွၢ်က့ၤမးန့ၣ်, ခီၣ်ဝဲတနံၣ်ဘၣ်, ဖဲးထီၣ်ကဒါ, ဟ့ၣ်လီၤကဒါလၢအသကိးဒီး, မ့ၢ်ထီၣ်လံ တံၤဘၣ်မၤလၢလံ, နီၣ်ဂံၢ်ခွံ, ပှၤနီၣ်ဂံၢ်ခွံဘျဲၣ်ကျဲသးဒီးကျဲကျဲန့ၣ် ဖးလဲၢ်လီၤဝဲန့ၣ်, ကဲ, ဝဲဒၣ်ဒီး, ဖီသံတထံၣ်, ဖီန့ၣ်တထံၣ်, တံၤထီၣ်ကဒါလံ, ကွၢ်ကၠိထီၣ်တကိး ကမၤဒ်လဲၣ်, ထဲးထီၣ် လဲၤထီၣ်ဝဲလံ. တၢ်လီၤလၢဝဲန့ၣ် ဟးဃုစ့ဧါ ဟးဃုမတၤလီၤ ဟးဃုကသံၣ်မိၢ်ဧါ. ဘၣ်မူကၠိ ဝဲဒၣ် 2 မံးနံး 2 မံးနံး 2 မံးနံး ဝါတကိးလၢနီၤ ဖိဖိဖိ ဃုပှၤန့ၢ်ဝဲဒၣ်တဖၣ်လံနီၤ. ဃုတရူးန့ၣ် ကဘၣ်က့ၤဖျဲလီၤ ကဘၣ်က့ၤစ့ကူလီၤ ကဘၣ်မၤယါလဲၣ်. မ့ၢ်န့ၣ် ပှၤမုၢ်ခံဖှဲးဝဲမကီးလၢအံၤပာ်တဖှဲးဒီး ထူဝဲနုာ်တဖျၢၣ်လံနီၤ. တၢ်ဆၢကတီၢ်ဒီးပမၤဟ့ၣ်အီၤစှၤလီၤ ပှၤမုၢ်န့ၣ် မၤတၢ်ခဲကီးလီၤဘှံးလီၤတီၤတၢ် ပှၤမုၢ်ဒိၣ်မ့ၢ်ဝံၤလီၤဒီး ခဲကီးပိာ်ခွါလီၤနီၤ ဖိဖိဝဲဖိ. ကဲ ဖိဖိဝဲဖိ, တၢ်တဖှဲးဒီးအဝဲ နၢၤလီၤသးဘၣ် ထူဝဲဒၣ်န့ၢ်တဂၤတကိးနီၤ. ထူဝဲန့ၢ်တဂၤတကိးအဃိန့ၣ် အကဘၣ်ခးဝဲဒၣ် จุดโทษ နီၤ. ကသးအိၣ်တပှီၤန့ၣ် ဝံၤတဖှဲးလံနီၤ ဖိဖိဝဲဖိ, ကိးဘၣ်န့ၢ်တကိးနီၤ. ဝံၤတဖှဲးလံ ဝံၤတဖှဲးလံ ဖိဒံဖိသၣ်အီထံလံ. အဝဲဒီး ခဲအံၤဒီးလၢပိာ်ခွါဒီးနီၤ ကဝၢ်လီၤ. ကဲ ဖိဖိဝဲဖိ တၢ်ဒိၣ်အံၤဒီး ဒ်သိးပတဲပာ်န့ၣ် ပှၤလိာ်ကွဲန့ၣ် ပဃုထၢထီၣ် ပှၤလိာ်ကွဲဖိမုၢ်ကတၢၢ်န့ၣ် အစူးအခိၣ်ဖးအိၣ်အံၤနီၤ, ပိာ်မုၣ်တဂၤဒီးပိာ်ခွါတဂၤနီၤ. ပိာ်မုၣ်န့ၣ်မ့ၢ်ဂ့ၤဒီး ပကွၢ်နၢ်ပာ်ဒီး ဖိသၣ်ညါမ့ၢ် ဒီး လၢ်လၢ်အ့ဧါ ထီခီၣ်ဧါ မ့ၢ်သမံမုၣ်ဧါသ့ၣ်ဧါ အိၣ်ဖဲအံၤ ခဲခဲန့ၣ် ကဒဲကံဝဲဒၣ် ပိာ်ခွါဝဲလၢဃုဖုဒီးဃုဖီနီၤ. ကဲ ဝါလီၤလံ ဝါလီၤလံ တၢ်ဒိၣ် ဃုဖု ဃုဖု ဃုဖုဒီးဃုဖီ အကဲအတၢ်နၤနၤ. ဝဲ ဂ့ၤဟ့ၣ်ဂံၢ်ဟ့ၣ်ဘါမ့ၢ်နၢၤ, ပှၤဖိသၣ်ခွါလဲၣ် ဂ့ၤဟ့ၣ်ဂံၢ်ဟ့ၣ်ဘါမ့ၢ်နၢၤ. ကဲ ဖိဖိဝဲဖိ တၢ်လီၢ်ဒီး ပစိၤဖိအိၣ်ဘှံးလံနီၤ, ပစိၤဖိအိၣ်ဘှံး အဝဲ ကအီၣ်မ့ၤအီထံနီၤ, ဒိးဟ့ၣ်ကွၢ်သုတစဲး, လဲၤလဲၤလဲၤ, တၢ်အီၣ်တၢ်အီ, ဆ့ၣ်နီၤဘၣ်နီတမံၤဘၣ် ယသ့လီၤ, ဆ့ၣ်နီၤ ဆ့ၣ်နီၤ, လဲၤနီၤ, အီတဂၤကစၢ်မ့ၢ်ကစၢ်လီၤကီလီၤနီၤ, မၤလၢပှၤ အလူတံၢ်ဒီး ဆီညၣ်နီၤ, တၢ်လီၢ်ကသူထံ, သူထံ, အံသၣ်, တၢ်တိၢ်တၢ်ရ့ဒီးဝံၤလဲၤလဲၤလဲၤ, ကဲကဲကဲ ဆ့ၣ်နီၤရ့လိာ်သး, ရ့လိာ်သး, ရ့လိာ်သး. ဒီး မ့ၢ်ဂၤကလီခီခိၣ်နီၤ, တနံၤညါဒီး ဟဲတုၤလံ ကစၢ်အိၣ်ခိးကွၢ်လၢ်ဖးယံာ်လံ. အိၣ်တၢ်လီၢ်ကိးဘၣ်နီၤ ဖိသၣ်မ့ၢ်ဖးဖီ. လၢနီၤ ဝံၤလီၤဒီး အဝဲတၢ်တခါအံၤ အဝဲသၢထၢနီၤ ပဟဲကၠီ တၢ်တခါအံၤ. စိၤစိၤဃီမ့ၢ်လံ. ဟ့ၣ်တီလိာ်သးသ့ကဲ, ဟ့ၣ်တီလိာ်သးဒီးက့ၤ. ကဲ သုအီၣ်မ့ၤမ့ၢ်ဝံၤန့ၣ် အအိၣ်ဒီး ice cream ဒံးနီၤ. ဘျီဃီ ဘျီဃီ. ကဲ အီၣ်ဘျဲဘျဲနီၤ, အီၣ်ဘျဲဘျဲအီၣ်ကးကးနီၤ. ခဲကီး အဝဲတၢ်သၣ်ဟဲလံနီၤ. ဝံၤလီၤန့ၣ် တၢ်သၣ်ဝံၤအီၤဒုးအိၣ်ဒံး ice cream ဒံးနီၤ. အီၣ်ဘှဲဘှဲလီၤ. ပစိၤဖိ အဂၤ 400 ဘျဲၣ်နီၤ, 470 သရၣ်တဂၤ, အယၤတံၢ်ပၢပၢ. ကဲ ကျဲခါဖံး. န့ၣ်နီၤ, တၢ်တခါ ice cream နီၤ. ပှၤကၠိလံ ပှၤကၠိလံ မ့ၢ်မ့ၢ်မ့ၢ် ice cream. ခဲကီးဒုးအီၣ် ice cream လီၤနီၤ, နအီၣ်မ့ၤလံ. အီၣ်တကိးခံဂၤနီၤ ခဲကီး. မ့ၢ်မ့ၢ် လိၣ်ဘၣ် လိၣ်ဘၣ်, ထံအီၣ်ခီလီၤလီၤ. မ့ၢ်. တၢ်လဲၤန့ၢ်တၢ်သၣ်ဒံးဘၣ်, ဟဲမၤအီၣ်နီၤ. နတမ့ၢ်အီၤ, နမ့ၢ်ဝံၤလံန့ၣ်, မ့ၢ်ဝဲလဲၣ်နၤ, ပပီဘုးလီၤမ့ၤခါအံၤဒီး, လဲၤအီၣ်မ့ၤဒီး လဲၤအီၣ်မ့ၤဒီး, အီၣ်တဝံၣ်ဘၣ်ဃုကကး, ကဲကဲမ့ၢ်က ခံဖျၢၣ် ခံဖျၢၣ်, အိၣ်ဒံးနီၤလၢန့ၣ်, မ့ၢ်မ့ၢ်, မ့ၢ်မ့ၢ်မ့ၢ်, တၢ်သၣ်ဒီဒူၣ် တၢ်သၣ်ဒီဒူၣ် ဟဲမၤအီၣ် ဟဲမၤအီၣ်. တၢ်န့ၢ်တၢ်သၣ်ဒံးဘၣ်နီၤ, တၢ်သၣ်ဒီဒူၣ်နီၤ. တံၢ်နီၤ. လၢတၢ်လီၢ်အံၤနီၤ, ကိၣ်ခဲဟံးန့ၢ်ဂၤလိၣ်ဂၤလိၣ်နီၤ, ကိၣ်ခဲခါအံၤ, ကနးနီၤ, ဒဲမုၢ်လၢမဲၢ်လးဝဲမၤဘူၣ်လီၤဝဲတၢ်လီၢ်အံၤ, ဒဲမုၢ်ဟံးအီၣ်ဟံးအီၣ်အံၤ, တဂၤတလိၣ်တဂၤတလိၣ်နီၤ. မတၤလဲၣ်န့ၢ်ဒံးဘၣ်, ဟံးန့ၢ် ဟံးန့ၢ်ကိၣ်ခဲနီၤ, ကၠိလၢပညီ, ပကၠိဖိနီၢ်ဒိၣ်အါစဲးနီၤတၢ်နီၤ. ကဲ ကဲ မၤ ice cream နီၤ. အဝဲ မ့ၢ်န့ၣ် ပှၤယကပာ်လီၤဖဲနီၤ, ယနီၣ်ဘၣ်ယဘၣ်, จริงๆ ใช่ไหมครับ จริงๆ ครับ จริงๆ เลย โอ้ นี่ยอดใหญ่ နပာ်ဒၣ်အံၤ နပာ်ဒၣ်အံၤ. အမ့ၢ်ဝံၤဟဲမၤ ice cream နီၤ. အမ့ၢ်ဘျဲဘၣ်ဟဲမၤအီၣ်နီၤ. ဘုးအီၣ်မ့ၤဟီ ဘုးအီၣ်မ့ၤ ကသူဒီဒူၣ်, အီၣ်တဘံၣ်ဘၣ်, အီၣ်မ့ၤဘံၣ်ဘၣ်ဘ့လီၤ, မၤဘၣ်ယဲဘၣ်, န့ၣ်နီၤ, တၢ်တခါအံၤ, မ့ၢ်အိၣ်ဒံးတခါဒံး တၢ်ခါန့ၣ် ကဲကိၣ်ဖဲး, ဒီဒူၣ်နီၤ, တၢ်လီၢ်မ့ၢ်, မ့ၢ်တၢ်တခါတဲဖး အဝဲယီၢ်ဘၣ်ဝဲ, ပာ်လီၤချံဖိမ့ၢ် ဖိသၣ်ဟဲခိးဒီဒူၣ်နီၤ, ဒီးတိၤ, ဝဲအီၣ်မ့ၤဝံၤ အီၣ်ကိၣ်ခ့ဝံၤ အီၣ် ice cream နီၤ အီၣ်ဒီးတၢ်သူတၢ်သၣ်နီၤ. ကိၣ်ခ့ ကိၣ်ခ့နီၤ, အဝံၤယၤခ့ကဲ, ဝံၤနီၤ. ဝံၤယၤ ဝံၤယၤ, ဝံၤနီၤ, ဝံၤတံၢ်နီၤ, ဝံၤတံၢ်အီၣ်မ့ၢ်ဆူၣ်နီၤ. တၢ်သၣ်ဖျၢၣ်လီၤ, အီၣ်အီၣ်မၤအီၣ်, တၢ်သၣ်ဒီဒူၣ်. လဲၤတလီၢ်ခံတၢ်ကိးမၤပ့ဘၣ်စဲး. ဝဲအံၤဟဲဒ်ဖိသၣ်. ဘၢလံဆီၣ်, ဝံၤယၤဝဲ, ထံဆးနီၤ ခဲကျၢၤ, လၢခံန့ၣ် အဝဲမ့ၢ်ဘၣ်သးအီၣ်န့ၣ် အဝဲ order န့ၢ်န့ၣ်နီၤ အအိၣ်မံမဲာ်လးလီၤ မ့ၢ်မ့ၢ် တၢ်နါလီၤ ထံဆး လီၤတံၢ်ကျါနီၤ လီၤတံၢ်ကျါ. လၢဝဲန့ၣ်နီၤ ပှၤလီၢ်ခံ အီၣ်ဝံၤယါ, ပဟဲထီၣ်ဘျီလၢတၢ်မဲာ်ညါနီၤ, ထီၣ်ထီၣ်. ဆဲးဆဲးကလဲၤ. Rule is the rule, okay? Rule န့ၣ်လီၤ. အန့ၣ်မ့ၢ်ယၤလ ပှၤလီၢ်ပျံၤလၢအလၢာ်ဘၣ်ဒီဒူၣ်, ခဲကီးန့ၣ် အဝဲတၢ်တခါအံၤမ့ၢ်ယၢၤဘၣ် သုဟဲကၠီၤလၢသုခွါ, သုခွါမ့ၢ်အိၣ်ဟဲကၠီၤသ့နီၤ, လီၤဘံၣ်မ့ၢ်ဂ့ၤ လီၤခီမ့ၢ်ဂ့ၤနီၤ, န့ၢ်ခဲလၢာ်လီၤ. မၤမၤ တၢ်သၣ်အိၣ်ဒံးနီၤ, တၢ်သၣ်အိၣ်ဒံးနီၤ, တၢ်သၣ်အိၣ်ဒံး ice cream အိၣ်ဒံးနီၤ, လီၢ်ပျံၤလၢလၢာ်ဘၣ် မ့မ့ၢ် ice cream န့ၣ်. ကဲ မ့ၢ်န့ၣ် ယကအီၣ်ပျဲဝဲကိၣ်ခ့ကလီနီၤ, အကဲဝဲဒၣ် cupcake မး ဒ့မုၣ်အန့ၣ် တ့ဝဲဒၣ်နီၤ တ့ဆါဝဲဒၣ် သုလဲၤ อุดหนุน သ့နီၤ သုလဲၤအါပ့ၤအီၤသ့လီၤ, ပကညီဖိဒ်သိးသိးလီၤမး, အကဲအအိၣ်လၢမဲၢ်လးသဝီန့ၣ်, အဝဲသုတလိၣ် order လၢအဝဲတၢ်ချၢဘၣ်မး ဒ်သိးလၢ မဲၢ်တီသ့ၣ်သုတလိၣ်လဲၤဘၣ်သ့ၣ်သ့ၣ်နီၤ, အဒိသုမ့ၢ်ဘၣ်သးအါပ့ၤပကညီဖိန့ၣ် အကဲဝဲဒၣ် မ့ၢ်န့ၣ် အအိၣ်လၢမဲၢ်လးလီၤ, အတ့ဝဲကိးမံၤဒဲးလီၤ ကိၣ်ခ့န့ၣ် သးထီၣ်ဘၣ်လၢသု order လီၤန့ၣ် အဖိသၣ်ကလဲၣ်န့ၣ် အဝဲတ့ဝဲသ့ကိးမံၤလီၤမး, ကဲပကအီၣ်ပျဲဝဲနီၤ. ယဘၣ်ဒံးဘၣ်, ကွၢ်ထံဆါလီၤဝဲ, အီၣ်ဒၣ်ဆံးဆံး အီၣ်ဒၣ်သ့ယဲ ဘၣ်သးအီၣ်ဖးဒိၣ်ယဲန့ၣ်, ပပပပပပလီၤသံကျါ ကဘူၣ်ဘီကဲဘၣ်သးပာ်အိၣ်တီဘၣ်နီၤ, အကဲဒၣ် ပှၤတကိးခဲဝံၣ်တပှၢ်, သုမ့ၢ်ဘၣ်သး, ဒ်သိးယတဲနီၤ သုမ့ၢ်ဘၣ်သးအီၣ်န့ၣ် အဒိ, သုမ့ၢ်မၤနဖိကိၣ်, နဖိ birthday ဒံးဒၣ်နီၤ, မ့မ့ၢ်ဘၣ် မ့ၢ်လိၣ်ဘၣ် လုၢ်အီၣ်ဖိဒံဖိသၣ်ဒံးဒၣ် သုလဲၤ order သ့နီၤ, ယကပာ်လီၤဟ့ၣ်သု အဝဲအ Facebook page လီၤနီၤ, တလိၣ် 10 နီၤ, ဘၣ်ဒီးယဆိကမိၣ်န့ၣ် တလိၣ် 10 လီၤ, ယနီၢ်ကးယဲဘၣ်, အဝဲညီနုၢ်န့ၣ် တၢ်ကျါတလိၣ် 10 နီၤ, အဃိန့ၣ် ပဟဲကၠီန့ၣ် ဘၣ်ဒီးဘၣ်လိၣ် 200 ဘျဲၣ်ညါဝဲ, ဖိဒံဖိသၣ်အီၣ်တလၢာ်ဒီး, ကူကိးဂၤဒဲးန့ၣ် အီၣ်မးတလၢာ်, ကိၣ်ဖိနီဖိ အဝဲ တၢ်သူတၢ်သၣ်နီၤ ice cream ဖိသၣ်အီၣ်ဘၣ်လၢပှဲၤ ဘၣ်စံးဘျုးစံးဖှိၣ်ဘၣ်မုၢ်ဂၤတဂၤဖးဒိၣ်နီၤ, လီၤဒီးဒဲမုၣ်တဂၤန့ၣ်, လီၤဒီးဒ့ခွါအီၣ်တဂၤယဲ, အဝဲအဟ့ၣ်ပာ်ဝဲဒၣ်န့ၣ် လၢအဝဲ ဖိဆါဒူနီၤ, ဖိဆါဒူဟဲက့ၤလီၤခါန့ၣ် ဟ့ၣ်ပာ်ဝဲဒၣ်မး, အဝဲယတဒိဟ့ၣ်ဘၣ်ဒီးဘၣ်ဒီး ယဒိဝဲတနံၤညါပြးလီၤနီၤ, အဃိန့ၣ်ခဲပကထံၣ်ဒီးလိာ်သးနီၤ, အဝဲဖိဒံဖိသၣ်ဟဲလိာ်ကိလိာ်ကွဲ, ဒီးဖိသၣ်အီၣ်တၢ်အီတၢ်ဒီး သူၣ်ခုသးခုယဲနီၤ. ကဲ ကဲ ကတၢၢ်တၢ်လိၣ်ဒီး ပကအိၣ်ပတုာ်ဆိနီၤ, ပကလဲၤအီၣ်မ့ၤထံၣ်. ဝါ, ဒိၣ်ဖု လီၤတံၢ်ကျါနီၤ. ကဲ ပုၢ်ဖိဝဲၢ်ဖိ ဒီးအဝဲပကလဲၤအီၣ်ဆိမ့ၤထံၣ်နီၤ, ပှၤလၢ လီၤဘဲလံ, လီၤဘဲလံနီၤ, အဝဲ ပဆိကမိၣ်ပကအီၣ်ပကၠိဖိကျါဒီး မုၢ်ကီးတၢ်လီၢ်ဆ့ၣ်နီၤ တအိၣ်လၢၤနီၤ, အိၣ်လၢၤဘၣ်အဃိန့ၣ် ပကဟဲက့ၤအီၣ်က့ၤဒီးလၢအဝဲတၢ်လီၢ်, မ့ၢ်န့ၣ် လီၤဘဲစုတနီၤထီၣ်လံဒီးနီၤ, ပလဲၤကွၢ်လၢ လဲၤ, ကဲ ရၣ်အီၣ်မ့ၤအီထံဘၣ်တကိးလံ, အီၣ်မ့ၤအီမ့ၤ, ဝံၤလံအီၤ ချ့လီၤဒၣ်အံၤ, ပှၤနခိးတကဲလၢၤဝဲ မ့ၢ်ဝဲတၢ် အဝဲပကၠိဖိကျါ အဝဲအါက့နီၤ, ပှၤလဲၣ်လဲၣ် ကန့ၣ်ခီနီၤ, တဲဘၣ်ယဲၢ်ဘၣ်ဒီး အဝဲ ကဲ ပကအီၣ်မ့ၤလီၤနီၤ. မ့ၢ် မ့ၢ် အီၣ်လၢကွံာ်ဆိပီ န့ၣ် လၢပလဲၤအိၣ်န့ၣ် ယၤ ယၤကီၢ်ပြီ ဟဲက့ၤကၠီၤလၢန့ၣ် အဝဲပာ်န့ၣ်န့ၣ် ဖိသၣ်ပှၤမုၢ်ထိပှၤဝံၤလံနီၤ ကက့ၤအီၣ်တကိးမ့ၤလီၤ. ပှၤလၢကွၢ်ကွၢ်ကွၢ်ဒၣ်ပှၤလီၤဘဲအီၣ်မ့ၤတကဲအံၤကီးဒီး က့တနီၤနီၤမးကဲကဲ ပက့ၤကွၢ်ဒီးလၢအဝဲဖိဒံဖိသၣ်အီၣ်မ့ၤနီၤ ဝံၤလီၤဒီး အဝဲပကဆ့ၣ်နီၤအီၣ်မ့ၤစ့ၢ်ကီးနီၤ. ပာ်ထီၣ်လီၤလံနီၤ, ကဲ Ronaldo ဝဲလီၤလံ, Ronaldo တူၢ်လီၤလံနီၤ, Ronaldo, Ronaldo တပူၤ Messi ဘၣ်နီၤ, Neymar မ့ၢ်ဘၣ်ဘီလိလံ Neymar လံတထံၣ် တပူၤ Messi ဘၣ်လီၤ, ပှၤလိာ်ကွဲဖိ ခံကွံာ်သၢကွံာ်န့ၣ် အိၣ်ဝဲဒၣ် Ronaldo Messi Neymar သၢဂၤလီၤ ပသ့ၣ်ညါ. Ronaldo, Ronaldo မၤဝဲလီၤ, ပမ့ၢ်ဒၣ်လၢပၢ်ဒီးကနၣ်ကနၣ်နီၤ, တၢ်တဖှဲဒီးပိာ်ခွါ နဲနီၢ်ကိးဒံးဘၣ်နီၤ, ကဲ မုၢ်ပူၤအထိဒီးလၢဘိယူၤန့ၣ်, ကဲ ကဲ ကဲ, လၢဝံၤသီကံသီကၠီလံ ကၠီလံလၢသီကံကၠီလံ, ဘျးလံကံ, ကဲ, မၤယဲစီၤဖီၣ်ကဲလၢ အပှၤထံဆး ယတကဲလီၤလၢဘၣ် ကနၣ်ဝဲန့ၣ်တခီထီလီၤဒီးပတဲ လံၤလံၤမၤကယီယီနီၤ, တၢ်လီၤတနံၣ်ဒီးမ့ၢ်ကမၤန့ၣ် သုပိာ်လၢအဖျၢၣ်ဖျၢၣ်ကိးန့ၣ် တနံၣ်ပိာ်လၢကဒါ လံၤယီယီ လီၤကီလံလံ, ဟ့ၣ်လီၤတကီအီၤတၢ်န့ၣ်အီၤလံနၤဧၢ, ကွၢ်တကီလံ ကွၢ်တကီလံပှၤဒီး ကွၢ်တကီလံကယဲၢ်, ကွၢ်တကီလံ ကဟီလံ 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 တလံလီၤလံလံ ဟ့ၣ်လီၤတကီလံ, နဟ့ၣ်လီၤတကီတကီတၢ်လံ ပှၤလိၤလံ ပဲနိ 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 ပဲနိကလံၣ်အလီၢ်န့ၣ် ဘျးသးလီၤဟါ, ဘၣ်မ့ၢ်ဧါ ကဲ မ့ၢ်ကီး ဖဲန့ၣ်တကိးနီၤ. တဂၤတကိးလံ တဂၤတကိးလံ. ပ့ၤဒၣ်ဖီလံ. တပျၢ်တပျၢ်လံ, တပျၢ်တပျၢ်လံ. န့ၣ်လံ. တၢ်မ့ၢ်တဲမ့ၢ်ဝၢ်ဝဲဒီး အဝဲနၢလီၤနီၤ. တၢ်ချၢဒီးလံ, တၢ်ချၢဒီးလံ. ပှၤ လိၣ်က့ၤတဂၤလီၤ လိၣ်က့ၤတဂၤလီၤ. အိၣ်ဒၣ်ကိးတမါ, အိၣ်ဒၣ်ကိးတမါလီၤနီၤ, ကိးတမါဘၣ်တဲဝဲ, အဝဲ အိၣ်ဒံးအီၤလၢန့ၣ် လံနီၤ. နၢၤတဖှဲလံ နၢၤတဖှဲလံ, မ့ၢ်ကူၣ်ဘၣ်မ့ၢ်ကူၣ်ထိလဲၣ်သ့ၣ်ညါဘၣ်နီၤ, နၢၤတဖှဲလံ. အါတ့ၢ်ဒၣ်ဒီး ကူၣ်မတၤလီၤ နၢၤရၣ်မး ခံနီၤ. ကဲ ပိာ်မုၣ်ကရူၢ်ခံ ကရူၢ်လွံၢ်, ပိာ်မုၣ် ပိာ်မုၣ်, အပိာ်မုၣ်. တကိးလံ တကိးလံ, အါတ့ၢ်အီၤလီၤ. တကိးလံ တကိးလံ. စီၤမုၢ်ပၢ်, မုၢ်ပၢ်, အဝဲန့ၣ်ဖဲအကၠိလၢ SLC အိၣ်တဝီလၢခံတခါ, ဖဲန့ၣ်အဝဲကမၤစၢၤဘၣ်လၢ အဝဲန့ၣ်တၢ်ထံၣ်ဘၣ်လၢ ဝံၤစံးပၢ်လံနီၤ, ကဲ ဖဲန့ၣ် ဖဲန့ၣ်, မ့ၢ်လီၤ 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 တၢ်လၢခံပၢ်ဖဲန့ၣ်, ကၠီဒီဖိကၠီန့ၢ်ဝဲဒၣ်, ကၠီမ့ၢ်န့ၢ်ကၠီဖးအံၤလံ, ပကီၢ်ကၠိနီၤ, ဘၣ်န့ၣ်, လၢယၤစုဒုး ယကၢဂၤတဂၤဒုး ဘၣ်သ့ၣ်ယအီၣ်ဘၣ်ဒီး ဒ်ယၤန့ၣ် ယဘၣ်ဝီၤ မၤတၢ်လံ, အတရၢစုမဲာ်ဆှးဘၣ်စ့နီၤ, ယအိၣ်ဘၣ်ဒီးလၢမ့ၢ်တကထံၣ်ယၤလီၤလံ တၢ်ထူဘီတကျၢၤ ထူဘီမ့ၢ်ကျၢၤယၤဒ်ဒၣ်, တၢ်အီၣ်လံနီၤ, ဘၣ်မ့ၢ်ဝဲလၢကဘၣ်ဆူနီၤ. ဂ့ၤခံမ့ၢ်ဧါ, ကၠီလီၤဖိမဲာ်သးဖိ ပခံဖုတုၤဖဲလၢဝံၤဘၣ်နီၤ, အဝဲ တဟံးလီၤဘၣ်ဒ်နီတဖၣ်နီတဖၣ်ဒံးဘၣ်. အဃိသတးခံဝီတဝီန့ၣ် အဝဲပကဘၣ်ဂုာ်ကျဲးစၢး ခီ ice cream မ့ၢ် မ့ၢ် ကဲ စးထီၣ်လၢ ခီယဲၢ် 58 ဘၣ်လီၤ. စးထီၣ်လၢ အဝဲန့ၣ်ခီဖျိဝဲဒၣ်လၢ တဟံးလီၤဘၣ်ကိးနီတဖၣ်နီတဖၣ်အဃိန့ၣ် ကဘၣ်ဂုာ်ကျဲးစၢး ဝံၤန့ၣ်ကိးလီၤ. ကဲ ဂုၤသၢ ဟ့ၣ်ဒၣ်ပှၤလၢလံ, ဂုၤသၢ စးပၤအူအီၣ်ဒၣ်ပှၤလၢလံ, သရၣ်မုၣ်သးစ့အီၣ်ဒၣ်လံ, အဝဲပၤအူမ့ၢ်ပှၤလၢလံ, ခဲအံၤန့ၣ် အဝဲကအီၣ်ဒၣ်ပှၤလၢလီၤ ကွၢ်တခီ, ကအီၣ်ဒၣ်ပှၤလၢလံ, ဘၣ်ဆၣ်သနာ်က့ ဆၣ်မုၢ်ထံမ့ၢ်လံ ဆၣ်မုၢ်ထံတၢ်ဒၣ်လံ, တၢ်ဒၣ်လံ တၢ်လံ. အဝဲကလဲၤလၢတၢ်လီၢ်ကွဲ, အဝဲန့ၣ် second team အဝဲန့ၣ်လၢခံဝီတဝီ, တဝီန့ၣ်ဒ် ခံဝီတဝီ မ့ၢ်ရဲၣ်လီၤသးဘၣ်ဟ့ၣ်အီၤဘၣ်နီၤ. ရဲၣ်လီၤသး ရဲၣ်လီၤသး, လၢဟံၣ်နီၤ ပှၤလၢဟံၣ်န့ၣ် ဘၣ်တၢ်စ့ၢ်ကီးလၢဒုးဒၣ် ကဘၣ်အီၣ်သကိး ice cream လီၤ, ဘၣ်အီခုၣ်လီၤသး ယဘၣ်အီဆံဒီးကလုာ်ဖိဒၣ်ဟ့ ဘၣ်တၢ် ပှၤနီၤလီၤ ice cream ဒီးလံနီၤ. ဟံးအီၤဃီလၢဟံးအီၤ, ကလဲၣ် တၢ်ပှ့ၤယါအံၤ, လီၤပှ့ၤတ့ၢ်နီၤ, တၢ်ကိးပယၤနီၤ, ဖဲလဲၣ်ဝံယါအံၤ, လီၤပှ့ၤယါနၤ, လီၤပှ့ၤယါ, ဆ့ၣ်နီၤပၢ်ဒၣ်လီၤပှ့ၤမ့ၢ် တၢ်ကိးဘၣ်, အကအီ ice cream ဝဲ, အဝဲန့ၣ် လၢ ဟဲဂီၤ ဟဲဂီၤ, လၢ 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 ဟဲဂီၤ ဟဲဂီၤ, လၢတၢ်အီၣ်သကိး ice cream ပှၤလၢအမဲမ့ၢ်ကွၢ်န့ၣ် အီ ice cream န့ၣ်, ပှၤလၢအမဲမ့ၢ်ပှၢ် မ့ၢ်ဘီန့ၣ် အီ ice cream န့ၣ်, ice cream လၢနက့ၤခဲလၢာ်လီၤ, မဲဝါ မဲဘီ မဲပူ မဲပီၣ် မဲမိ, ဟဲငါဒိးလၢအကစၢ်ဝဲ, နဝလၢ, ဝဲဒၣ်ဒ်အကစၢ်အံၤဒီးပိာ်မုၣ်နၤဂ့ၤတဘီန့ၣ် ပှၤထံဖိကီၢ်ဖိတဖျၢၣ်တဖျၢၣ်လၢတထံတထံန့ၣ်, အထၢၣ်တထံ ပထိပာ်လိမ့ၢ်ကီးဟဲတချုးဒီး, ဟဲထံၣ်ဒီးလၢ ပကအီၣ်ဒီး ice cream ဒီးလီၤနီၤ. အီဘၣ်ဝဲ ice cream ဒီးတလိၤ, တလိၤ ပထိပာ်မ့ၢ်ကီးတဒိဘၣ်ဒီး, ထံဃီ, ထံဃီလၢအဝဲ အီ ice cream လီၤနီၤ, မ့ၢ်ဘၣ်မၤဘၣ်ကၠီၣ်တဲာ်နီၤနီၤ, ခီခီခီအံၤထံအီၤယကီး, ရဲၣ်လီၤဟီ ရဲၣ်လီၤဟီ. ကဲ, တၢ်တီလံ, single လီၤနီၤ, single မၤမၤအၢလဲၣ်, အံၤဂၤမး single အံၤလၢ, single ယၤ, single လီၤ, မ့ၢ်ရၣ်, နဆံမံၤစဲးဖိ နဆံမံၤ, စ့မူ, ထူ penalty န့ၣ် တဝးဘၣ်, အဝဲန့ၣ် ထူ ice cream လၢဒီး ဝဲဒီးဖိသၣ်စဲးဝဲတပှၢ်နီၤ, တဂၤန့ၣ်ဟဲ အဝဲ ပာ်လီၤ စၢၤတၢ်ယဲၢ်ဝီနီၤ, ဖိသၣ်စဲးဝဲဒၣ်လၢခံပူၤမ့ၢ် ပကဟဲကၠီၤ ice cream အဝဲ ကၠီတီၤ မ့မ့ၢ် ဝံၤ ဒီဒူၣ်ဒီး မ့ၢ်လၢ လီၤမး ယကဲဒီဒူၣ်ဒီး မၤချံဝဲဒၣ်တခါန့ၣ် မၤလၢယကဲခါန့ၣ် ဒီဒူၣ်ဒံးဝဲန့ၣ် ဟဲန့ၣ်ဒံးတဂၤ ယဲၢ်ဝီ အဝံၤဧါဒ့မုၢ်, နန့ၢ်တဘၣ်နီၤ အိၣ်ခိးကၠိကၠိနီၤန့ၣ်လီၤနီၤ. ဂ့ၤကထံလီၤ, ဂ့ၤပၢ ဒီးပစုခူဂ့ၤကမါ လၢဖးထီ အဝဲကဖီၣ်ဖီၣ်လၢလီၤ. ကဲ ဝ့ထိ ဝ့ထိ ထူလံ go! အဝဲ ခီဖျိ တၢ်လီၢ်ပလီတဘၣ်ဘၣ်ဒီး အဝဲန့ၣ်ကဒီးကထူတၢ်ကဘျီနီၤ, ဝ့ထိ ထူလံ ဘၣ်လံဧါ, မ့ၢ်ဘၣ်, ကဲ ဆၢကတီၢ်ခံ ဘၣ်ရဲၣ်လီၤသးနီၤ, ဘၣ်ရဲၣ်လီၤသးနီၤ, ထူလံ တဘိ ဖဲန့ၣ် ဂ့ၤယၤ ဂ့ၤယၤဖဲဘၣ်ဆံး နဝံၤ 09 အဝဲကထံၣ်အတမ့ၢ်ပူၤ ဒီးပှၤလၢကထီကိ မ့ၢ်ဝဲဒၣ်လၢ ဖးထီ ကဲတလံ ထူလံ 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 go! ကဲ စီၤပၤအူ, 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 ကဲ စီၤပၤအူတဖုလီၤ, လဲၤကွၢ်ဂုာ်လၢန့ၣ်, လဲၤကွၢ်ထံကီၢ်လၢ ဖနၣ်လံ, ဖနၣ်လံ, ဖနၣ်လံနီၤ မလၤတ့ၢ်နီၤ ထံၣ်ထဲစ့ကၤယိၤလီၤ, တဖုဘၣ်နီၤ စ့ကၤယိၤ, စ့ကၤယိၤ, စ့ကၤယိၤလၢဘၣ်လၢယိၤယလၢ စ့ကၤယိၤ, စ့ကၤယိၤ, စ့ကၤဘၣ်ဘၣ်ယိၤ. ကဲ က့ၤပှၤ ကဘၣ်ထံၣ်လီၤ, အဝဲန့ၣ် ကဲ နဝဲပၢ်ကထံလီၤ, ကမၤလၢပလံၤထံနီၤ ပလံၤထံမ့ၢ်အိၣ်ဘၣ်ထံနီၤ, ခဲထၢလၢပှၤဂုာ်လၢဆူ ကရ့ယဲၢ်ခၢၣ်စး အဖိ ဖဲန့ၣ် အကထံလီၤ, ထံပနၢ်ပညိၣ် အဒုးသးဝးဒီဒူၣ် ဖဲတလၢပထံအီၤ မ့ၢ်ဝံၤမ့ၢ်ဆူ တၢ်ဟ့ၣ်ဝံၤဘၣ်ကဟဲလၢပျၢၤအံၤလီၤ. ဖဲတလၢပထံအီၤ လၢအထံတဘၣ်လီၤ. ကဲ ထံလံ ထံလံ ကဲ ဂ့ၤသၢ ဂ့ၤသၢတဂၤ စီၤချံဂီၢ်, ပှၤလၢမဟူဘၣ်ခါစီၤချံဂီၢ် ပထံၣ်ဘၣ်လၢၤလီၤ, ပထံၣ်ပမၤဖံးလီၤ, ကဲ စီၤချံဂီၢ်, ခီဖံးတၢ်တပာ်တၢ်တပာ် ပထံၣ်ပမၤဖံးလီၤ, အဝဲန့ၣ် စီၤချံဂီၢ်နီၤ, ခီဖးဘျဲညါ, ကဲ, က့ၤသၢ, ထီၣ်လံ, က့ၤတၢ, က့ၤတၢ, က့ၤလွံၢ်, က့ၤတၢ, ထီၣ်လံ, ထီၣ်လံ, က့ၤလွံၢ်ထီၣ်လံ. က့ၤလွံၢ်ထီၣ်လံ, က့ၤတၢမၤလၢလၢအ့ၣ်, လွံၢ်ဘၣ်လံလံ, တကွၢ်ပာ်လံလၢၤဘၣ်, ထီၣ်လံ. ကဲ, က့ၤ, ကဘၣ်ကူၣ်ဘၣ်လံ, ကူၣ်ဘၣ်လံ. ကဲ, အီၤလံ. ကဲ, ကဲ, မၤဂ့ၤမုၢ်နီၤ, ကါကါကံတဂ့ၤနီၤ, ကဲက့ၤဘၣ်ထူက့ၤဝါနီၤ, ဝဲတၢ်န့ၣ်, လူၤဒီး လူၤဒီး လူၤဒီး, လူၤဟ့ၣ်လိာ်သးသကိး, ဝဲပျးဘီမုၢ်မုၢ်နီၤ ကဘၣ်လိာ်သးတၢ်, ဝဲတၢ်န့ၣ်အီၤလံအီၤလံ, က့ၤဘၣ်ကူၣ်ဘၣ်နီၤ. ကဲကးဘၣ်ညီန့ၣ်, ထူထူ, အီၤလံအီၤလံ, ကဲ, ညါဘၣ်ဘၣ်လီၤ, ပမ့ၢ်ဆူၣ်ဧၢ, ဖျၢၣ်အိၣ်ယန့ၣ်, အိၣ်ယလံ, တၢ်မၤဒိးတၢ်တဘၣ်တၢ်မူဖဲဆံး, အိၣ်လံအီၤလံ, က့ၤက့ၤက့ၤ, ဘၣ်မၤတၢ်ကးဘီနီၤ, တၢ်ကးဘီယၤ, အအိၣ်ဘၣ်အိၣ်ဘၣ်တၢ်ခီဆံးဝဲ, ပာ်လီၤမ့ၢ်မုၢ်နီၤလၢ ပာ်လီၤ, ဒူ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 , နၤ 24, ဝဲ, မၤမုၢ်နီၤဒီးထူလၢခီညါသးဒိၣ် နထူလၢခီလၢမိၢ်ဝီထူဘၣ်ဧါ, အိၣ်ဒ်န့ၣ်, အိၣ်ဝဲလီၤဘီ, ပှၤတဲထူဘၣ်လၢနထူလၢဘၣ်ခီယလဲၣ်နၤ, အဆ့တဲဒီးတယိစီၤဒီယုၢ်မနုၤဒီး, နဒံးကဘၣ်ဒီးလံ, ဝဲဒ်န့ၣ် လၢတစဲးနမၢလၢကဲမၤ ယူနၤန့ၣ်ခံပူၤလီၤလၢဘၣ်. ကဲ ကိးသမါပာ်လီၤလံ ကိးသမါကထူလီၤ, ထူမ့ၢ်ဆူ, အိၣ်ပြါလၢ်ဒီး နအိၣ်ကဒိၣ်ဒ်သိးပဲဃံသးကစီၤကိၣ်ဒီး, ဝ့ၢ်, ထူ, ပှၤနီၣ်ထီၣ်ယဲသးဆူယဲၢ်ပူၤဖျၢၣ်, ဒ်န့ၣ်, ဝ့ၢ်, ပှၤလိဖျၢၣ်လဲၤတသ့နီတက့ၢ်လၢၤဘၣ်, မၤဝဲဒ်မၤပဲာ်သမါ အဲၣ်ဒိးစံးဘျုးဘၣ်သုဒိၣ်မး, လီၤဆီဒၣ်တၢ်အဲၣ်ဒိးစံးဘျုးဘၣ် သရၣ်ကၠိခိၣ်နီၤ, အဲၣ်ဒိးစံးဘျုးဘၣ်သရၣ်ကၠိခိၣ်လၢအဝဲ ကတဲာ်ကတီၤပာ်ရဲၣ်ကျဲၤဝဲဘၣ်ဃးဒီးလၢ အဝဲတၢ်ဟူးတၢ်ဂဲၤတဘျီညါအံၤနီၤလၢ ဒ်သိးတူၢ်လိာ်ခီၣ်ဆၢပှၤလၢလၢပှဲၤပှဲၤနီၤ ဃုာ်ဒီး သရၣ်မုၣ်သရၣ်ခွါကိးဒံးဘၣ်ဒဲးဒီးသုသ့ၣ်တဖၣ်နီၤ လၢတၢ်တူၢ်လိာ်မုာ်တနံၤညါအံၤ အဝဲပတၢ်ရဲၣ်တၢ်ကျဲၤဒုးလဲၤလၢလီၢ်ခံကတၢၢ်နီၤ လဲၤသးဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့ဒီး ပအဲၣ်ဒိးစံးဘျုးဘၣ်ဃုာ်ဒီးအဝဲ မုၢ်ငါနီၤ မုၢ်ငါလၢအဝဲဆီၣ်ထွဲဒၣ်ဒုးအိၣ်လီၤ အဝဲတၢ်မၤစၢၤတဘျီညါအံၤလၢပကဟဲမၤဂ့ၤသုနီၤ အဃိန့ၣ်ဒီး ပစံးဘျုးဘၣ်မုၢ်ငါဒိၣ်မးနီၤ ဒီးတကးဒီးပစံးဘျုးဘၣ်ဃုာ်ဒီးပ တမုၢ်သကိးလၢဟဲဃုာ်သ့ၣ်တဖၣ် ကိးဒံကိးဒဲးနီၤ တနံၤညါဒီး သးခုလီၤမ့ၢ်ယၤ မုာ်လီၤမ့ၢ်ယၤ ခါဆူညါမ့ၢ်အိၣ်ဒီးသု ကအဲၣ်ဒိး မၤန့ၣ်ဧါ တၢ်လိာ်ကွဲတခါအံၤ ဘၣ်ဆၣ်ခါဆူညါမ့ၢ်အိၣ် ပအဲၣ်ဒိးလၢ ဆၢမုၢ်လၢ်လၢဒ်သိး တဲဒိတကူတကူ အဝဲအလွဲၢ်နီၤ ကးဆ့ကၤ အမ့ၢ်လီၤဂာ်လိာ်သး ဒ်သိးလိာ်သးန့ၣ် ကွၢ်ဂ့ၤတကဲးမ့ၢ်ယၤနီၤ ဒ်သိးလၢအဝဲ ကွၢ်နီၣ်ကဘၣ်ယဲနီၤ အဃိန့ၣ် နာ်က့တလိၣ်ဘၣ်မ့ၢ်တၢ် အကဲတၢ်ရ့လိာ်မုာ်လိာ်တၢ်လိာ်ကွဲတခါဒီးဂ့ၤ ကဲအံၤနီၤ ဃိန့ၣ်လၢလီၢ်ခံကတၢၢ် ယကဟ့ၣ်ခိၣ်ဖးနီၤ, ခိၣ်ဖးဒီး မ့ၢ်ကီးပိာ်မုၣ်ဒီး ပိာ်မုၣ်န့ၣ် ခိၣ်ဖးသၢဒီးခိၣ်ဖးလွံၢ်န့ၣ် တအိၣ်ဘၣ်အဃိန့ၣ် လံာ်ဒၢခံဖျၢၣ်န့ၣ် သုဘၣ်က့ၤနီၤလီၤသးလီၤ. ပှၤလၢနံၣ်ဘၣ်န့ၣ် မ့ၢ်ကီးမတၤလဲၣ် နံၣ်ဘၣ်န့ၣ် လွံၢ်ဒီးသၢဟါ, လွံၢ်ဒီးသၢန့ၣ်, လွံၢ်ဒီးသၢန့ၣ်, မ့ၢ်ဘၣ်, အန့ၣ်ဝဲဒၣ်ပိာ်မုၣ်န့ၣ်, လၢအဘၣ်လွံၢ်သၢမ့ၢ်ကီး, လွံၢ်သၢန့ၣ်အိၣ်ဝဲဒၣ် group three ဒီး group three ဒီး group two ဝဲ, ခံဒီးသၢ, ခံဒီးသၢမ့ၢ်, ဝံသးစူၤ ခံဒီးသၢ, သၢဒီးခၢၣ်စးတဂၤ, ကဲထီၣ်ဟံးန့ၢ်ခိၣ်ဖး, ဝံၤဒီးပကဝဲမုာ်ဘၣ်ဝဲဒၣ် ကညီ ကညီ ကဲဟံးခိၣ်ဖး, ခၢၣ်စးတဂၤ, တၢ်တနီၤတဂၤ, တၢ်ဘျုး, တၢ်ညီဒိၣ်မးနီၤ, အဝဲ, မ့မ့ၢ်လၢ ခံန့ၣ် မ့ၢ်ကီးပှၤနံၣ်လဲၣ်, လွံၢ်မ့ၢ်ဝံသးစူၤလွံၢ်ဟဲထီၣ်နီၤ, ဒီးပကွဲမုာ်ဘၣ်ဝဲဒၣ်, ဖံစဲးနီၤ ဖံစဲး, အဝဲခံမၤသးအဘူးတစဲးဖိနီၤ, လၢသၢဒီးလွံၢ်န့ၣ် တီတစဲး, သၢဒီးလွံၢ်န့ၣ် ယဲၢ်ဘၣ်တၢ် ဒီးစု ဒီးစု, မ့မ့ၢ်လၢသၢဝံၤဒီး သ့ၣ်ညါလီၤသးလီၤမ့ၢ်ဧါ, ပိာ်မုၣ်န့ၣ်နီၤ, ကွဲမုာ်ကၠီဒ့ဒ့ ကဟဲဟံးခိၣ်ဖးနီၤ, ဝဲနီၢ်ခွံလီၤမၢ်လံမး, နီၢ်ခွံအီၤလၢထံဝံၤ အသးတၢ်သံပီၤလိဝါယၤ မ့မ့ၢ်လၢပိာ်ခွါန့ၣ် လွံၢ်န့ၣ်မၤန့ၣ်, ပိာ်ခွါန့ၣ်လွံၢ်န့ၣ် အဝဲကွဲမုာ်ဝဲဒၣ် group three, group three နီၤ, တၢ်ခံ, မၤယၤယဲၢ်ကံနီၤ, လိာ်ကွဲဖိလၢအဂ့ၤကတၢၢ်ဒ်သိး အလုၢ်အလၢ်တကဲပဝၤဂ့ၤက့ၤ လိာ်ကွဲ, ပှၤလိာ်ကွဲအဂ့ၤကတၢၢ်န့ၣ် ပဃုထၢဒၣ်မိၢ်ဘၣ်လၢ အခီၣ်အပိာ်မုၣ်ခီၣ်ဖးထီဝဲန့ၣ်, အဝဲတၢ်ဖးထီက့ၤ ဒီးစု, ဒီးစု ဒီးစု, ဆါပယၤ, ပသၢလါလံ, ပတၢ်ပနၢ်ထိးဆံပပၢ်ဒီး, လါဆါ လါဆါ ကွဲမုာ်လၢ မ့မ့ၢ်လၢခံအီၤဒ်န့ၣ် သရၣ်ဝံၤဒီး ကဲ ခံန့ၣ် group ခံ တၢန့ၣ် group တၢ, တၢန့ၣ် group ခံ, တၢခံ, တၢခံ, တၢ်ဘျုးဘၣ်သရၣ်ဒိၣ်မးနီၤ, မ့မ့ၢ်လၢတၢနီၤ တၢန့ၣ် ကၠီဒုဒုနီၤ ကၠီဒုဒု, ဟ့ၣ်နၤန့ၣ်, ဟ့ၣ်နၤန့ၣ်, မၤကၢ်ဝဲလီၤတၢ်လီၤ. ဒီးစု, ဒီးစု. ကဲ, ကဲ ဝဲဒ်န့ၣ် အိၣ်ဒံးနီၤ, ခိၣ်ဖးမုၢ်ကီးလၢပကၠီမုၢ်ကီး အအိၣ်လၢမဲာ်တဝီန့ၣ်, ပတဲလိာ်သး ပကဟ့ၣ်ခိၣ်ဖးလီၤဆီမးနီၤ, လၢပှၤလိာ်ကွဲဖိလၢအဂ့ၤ, ပှၤလိာ်ကွဲဖိလၢအဂ့ၤ, ပဃုထၢဒၣ်အိၣ်ဝဲသၢဂၤနီၤ, မုၢ်ကီးပတဲလိာ်သးန့ၣ် လၢပိာ်မုၣ်တပၤန့ၣ် ပပာ်ပနီၣ်ဘၣ်ဝဲဒၣ်မုၢ်ကီး အကးဆ့ကၤလါလါ, မ့ၢ်တဲ, အကးဆ့ကၤ orange တၢ်လၢပာ်အံၤဒီး, ဒၢကၠိ ဒၢကၠိ. ပတၢ်ကလိာ်ကွဲတဘျီညါဒုး အဝဲခိၣ်ဖးဒုး တအါဘၣ်နီၤ, ဘၣ်ဆၣ်သနာ်က့ဒီး ကဲဝဲဒၣ်လၢတၢ်မၤမုၢ်ထံၣ်မ့ၢ်တၢ်သ့တခါနီၤ, ခါဆူညါဒီး တဲဒိတၢ်ခွဲးတၢ်ယာ်မ့ၢ်ပကဟ့ၣ်အါထီၣ် ပကမၤဂ့ၤထီၣ်နီၤ, အဃိန့ၣ်ဒီး စံးဘျုးဘၣ်သုဒိၣ်မးလၢသု မၤလၢမၤပှဲၤတၢ်သူၣ်ဖှံသးညီတဘျီညါအံၤနီၤ, စံးဘျုးဘၣ်သုဒီး သရၣ်ကၠိဖိဒီးသရၣ်မုၣ်သရၣ်ခွါကိးဒံကိးဂၤဒဲး, စံးဘျုးဘၣ်နီၤ, တၢ်ဘျုးဒိၣ်မးလီၤ. တၢ်ဘျုးနီၤ, ကတဲ ကဲဝဲဒၣ် သရၣ်စံးဘျုး ပဘၣ်စံးဘျုးဒၣ်က့ၤသရၣ်အံၤလီၤနီၤ, စံးဘျုးဘၣ်သရၣ်သ့ၣ်တဖၣ်ကိးဂၤဒဲးနီၤ လၢဟဲဒီး အညီ အဝဲဒၣ် ပကတဲလၢ fellowship နီၤ ဟဲလိာ်ခိၣ်လိာ်ကွဲဒီးဒုးအီၣ်ဒုးအီပှၤတၢ်နီၤ, ပအီၣ်ဒုးဝံၣ်ဒိၣ်မးနီၤ, လၢပအိၣ်တပၤဒုး ဘၣ်သ့ၣ်လၢတၢ်လီၤဖျဲၣ်လီၤဟိ လၢတၢ်ကတဲာ်ကတီၤပှၤကအိၣ်ဝဲလီၤ, အဃိသတးန့ၣ် ပဆၢမုၢ်လၢ်လၢသရၣ်သ့ၣ်တဖၣ်ဒီး ပှၤနၢ်ပၢၢ်န့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်နီၤ, ဒီးပကွဲမုာ်စ့ၢ်ကီးဒ်သရၣ်သ့ၣ်တဖၣ်ဒ်သိးလၢအဝဲဒၣ် ခီပညီနံၣ်လၢကဟဲမ့ၢ်နီၤ, တၢ်ရဲၣ်တၢ်ကျဲၤဒ်န့ၣ် ပဝဲဒၣ်ပဝဲခါသးထီဘိလီၤ, ဒီးပစံးဘျုးဘၣ်စ့ၢ်ကီးအဝဲဒၣ်ပ ဒီပုၢ်ဝဲၢ်ခွါ ဒူဒူနီၤ, သရၣ် ခီဖျိနီၤ ညီလၢသုကျဲၤမၤန့ၢ်ပှၤတၢ်သ့ၣ်တဖၣ်အံၤနီၤ, ဒီးမုၢ်ဂၤ မုၢ်ဂၤနီၤ, မုၢ်ဂၤ မ့ၢ်ဘၣ်ကိးလၢမုၢ်ဂၤလီၤ, မုၢ်ဂၤလၢအဝဲ သုကျဲၤမၤန့ၢ်ပှၤ ဆီၣ်ထွဲမၤစၢၤဝဲဒၣ်ပှၤဒ်အဃိသတးန့ၣ် တၢ်ဘျုးဒိၣ်မးလီၤနီၤ, အဃိသတးန့ၣ် ခါဆူညါဆၢဂ့ၤဆၢဝါစ့ၢ်ကီးလၢ မ်ကစၢ်ယွၤကဆိၣ်ဂ့ၤဆိၣ်ဝါသုသ့နီၤ, ဒီးပဝဲဒၣ် မၤန့ၢ်အီၣ်ကဲ ပဒုၣ်ပဒါ ထီဘိတဘိယူၢ်ဃီန့ၣ် မ့ၢ်တၢ်ဆၢဂ့ၤဒီးဆၢမုၢ်လၢ်လီၤနီၤ. မ့ၢ်တၢ်ဘျုး တၢ်ဘျုး. သုမ့ၢ်ဘၣ်သးထံၣ်လီၤသုတၢ်ဂီၤဒီး လဲၤဆီၣ်လီၤလၢကၠီဒုဒုန့ၣ်နီၤ, ကၠီဒုဒုန့ၣ် ကဲ ရဲၣ်လီၤသး ရဲၣ်လီၤသး ဒိတၢ်ဂီၤ. ကဲ ပုၢ်ဖိဝဲၢ်ဖိ တနံၤညါဒီး တၢ်ရဲၣ်တၢ်ကျဲၤဒုးဝံၤလံနီၤ, အိၣ်ဝဲဒၣ် ပဒိတကိးအဝဲတၢ်ဂီၤဝံၤဝံၤဒီး အိၣ်ခိးကွၢ်က့ၤလီၤနီၤ, ပကပာ်လီၤက့ၤလၢ YouTube ပူၤဒီး ပုၢ်ဖိဝဲၢ်ဖိလၢဝၢ်လီၤကွၢ် အဝဲဒီးပဘၣ်စံးဘျုးဘၣ်သုကိးဂၤဒဲးလီၤ, လၢသုဟဲဝၢ်လီၤကွၢ်ဝံၤလီၤဒီး ပကညီဖိကိးဂၤဒဲးမ့ၢ်နီၤ, လၢဟ့ၣ်ဂံၢ်ဟ့ၣ်ဘါဝဲ like မ့ၢ်ဂ့ၤ တ like ဘၣ်မ့ၢ်ဂ့ၤ ဟဲဝၢ်လီၤကွၢ်သီမ့ၢ်ဒီး subscribe ကဲယဲနီၤ, ဒ်သိးလၢ ပမ့ၢ်တ့ၢ်အီၣ်တၢ်ဂီၤမူန့ၣ် သုကထံၣ်ဘၣ် အဝဲထံၣ်ဃီထံၣ်ဃီမး, အဃိန့ၣ် အဝဲ ဘၣ်စံးဘျုးစံးဖှိၣ်ဘၣ်သုကိးဂၤဒဲး ဒ်အံၤတဲထီဘိန့ၣ် သုမ့ၢ်တအိၣ်ဘၣ်ဒီး အဝဲ မ့ၢ်န့ၣ် ဝဲဒၣ်ဒီးပမၤတၢ်ဂီၤမူဒီး ပဂံၢ်ပဘါတအိၣ်ယံၤဘၣ်, ခီဖျိလၢသုအိၣ်သုဟ့ၣ်ဂံၢ်ဟ့ၣ်ဘါဝဲအဃိဒီး အဝဲပဟးမၤတၢ်ဂီၤမူဒီး အဝဲပဂံၢ်ပဘါအိၣ်နီၤ, ဒီးတနံၤညါဒီးလီၤတိၢ်လီၤဆီဘၣ် ယွၤကဆိၣ်ဂ့ၤဘၣ်ပှၤတၢ်ဖိကိးဂၤဒဲးနီၤ, bye bye.